လၢအဂ့ၤတဘျီဒီးနီၤ, ဒီပုၢ်ဝဲၢ်ကညီဖိလၢဟီၣ်ခိၣ်ဒီဘ့ၣ်ညါ, ဒီးဒီပုၢ်ဝဲၢ်ကညီဖိလၢကွၢ်ယတၢ်ကစီၣ်ဒီးတၢ်ပဲာ်ထံနီၤဖးနီၤ, စးထီၣ်မးလၢ ခိၣ်နၢ်သရၣ်သမါ မိၢ်ပၢ်ဖံဖု တံၤသကိးဒီးဖိဒိၣ်ကၢ်လံၤသ့ၣ်တဖၣ်နီၤ, ယအိၣ်ဒီးတၢ်ကစီၣ်တခါနီၤ, အဝဲဒၣ်အံၤန့ၣ် ဟံးန့ၢ်ဝဲလၢ စူထံၣ်ဆါ live လၢ ပာ်လီၤဝဲဒၣ်ဖဲ တနၣ်ရံၣ်အပူၤကွံာ် တၢ်ဂ့ၢ်တၢ်ကျိၤဘၣ်ဃး တၢ်ကစီၣ်ခိၣ်တီန့ၣ်မ့ၢ်ဒၣ်တၢ်သံကွၢ် စံးဝဲဒၣ်ဒ်အံၤ, တဲဝဲဒၣ် Donald Trump ကပတုာ်ကွံာ် Ukraine ဒီး Russia အတၢ်ဒုး ဒ်လဲၣ်တမျိုးလဲၣ်နီၤ, ဒ်လဲၣ်တမံၤလဲၣ်မး, အခီပညီ Trump ကပတုာ်ကွံာ် တၢ်ဒုးလၢ Ukraine ဒီး Russia န့ၣ် ဒ်လဲၣ်နီၤ. ဘၣ်မတၤဒ်လဲၣ်, တၢ်ဂ့ၢ်တခါအံၤန့ၣ် ဘၣ်တၢ်ဟံးထီၣ်ဒီးကတိၤအီၤလၢတၢ်ကစီၣ်သန့ဒုးဘျုးတသန့ညါ, သနာ်က့ဒီး ယဟံးန့ၢ်လၢ စူထံၣ်ဆါ live နီၤ ယဲဒၣ်န့ၣ်, ဘၣ်မတၤဒ်လဲၣ် တၢ်တထံၣ်အံၤ တၢ်ဂ့ၢ်တထံၣ်အံၤန့ၣ် မ့ၢ်ဝဲဒၣ်အဆၢကတီၢ်ဖဲ Trump ဟးအိၣ်သကိးဝဲဒၣ်မၢပှၤဃုထၢအီၤအခါ လၢတၢ်နွံထံၣ်အကျါန့ၣ် ပာ်ဝဲဒီးတၢ်ဂ့ၢ်တထံၣ်အံၤ Trump စံးဝဲဒၣ်ထီဘိလၢ သးကပတုာ်ကွံာ်တၢ်ဒုးတဘျီဃီန့ၣ်လီၤ. သးမ့ၢ်န့ၢ်ကဲဘၣ် ကီၢ်အမဲရကၤအခိၣ်န့ၣ် ကီၢ်ခိၣ်န့ၣ် သးကတုာ်ကွံာ် တကးဒံးဘၣ် တဲစ့ၢ်ကီးဝဲ 24 နၣ်ရံၣ်အတီၢ်ပူၤ ဒီးကတိၤစ့ၢ်ကီးဝဲတလိၣ်ခိးလၢ December, January ထီၣ် အသီ 20 ဘၣ်, တလိၣ်ခိးလၢန့ၣ်ဘၣ်. အဃိသတးန့ၣ် တၢ်ဂ့ၢ်တၢ်ကျိၤတခါအံၤ ဘၣ်တၢ်တူၢ်ခွဲးထီၣ်က့ၤအီၤ, အဝဲဒၣ်ကဲထီၣ်ဘၣ်ဝဲလံနီၤ, ဒီး တထံၣ်ဒံးတၢ်ဟူးတၢ်ဂဲၤတၢ်ကလုၢ်နီတမံၤဒံးဘၣ်. ဘၣ်ဆၣ်သနာ်က့ အပှၤလၢအခီၣ်ထံးသ့ၣ်တဖၣ်န့ၣ် ကွဲးတီၣ်ထီၣ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် Trump ခီဒုး တ right အခီပညီတဃုထၢဝဲနီတမံၤဒံးဘၣ်. မ့ၢ်တၢ်ပတုာ်ကလဲၣ်တကပၤလဲၣ်, မ့ၢ်တၢ်ကသိတၢ်မုာ်တၢ်ခုၣ်ဧါ, မ့ၢ်တၢ်ကအိၣ်ဖှိၣ်သကိးကတိၤသကိးတၢ်, ပှၤလၢအခိၣ်အဃၢၤပှၤမၤသကိးတၢ်ဒီးသ့ၣ်တဖၣ်န့ၣ် ကျဲးစၢးမၤထီၣ်တၢ် plan လၢ ကပတုာ်ကွံာ်တၢ်ဒုးအဂီၢ် ဘၣ်မတၤဒ်လဲၣ်, အဝဲပိာ်ဝဲ Trump ခံဒီးမ့ၢ်အမူဒါလၢကပတံထီၣ်တၢ်ဂ့ၢ် Trump ကမၤဝဲဒၣ်ဒ်လဲၣ်န့ၣ် ပှၤလၢအဘူးအတံၢ်ဒီးသ့ၣ်တဖၣ်လၢအဖှဲးစံကျါ ပဒိၣ်ပပှၢ်သ့ၣ်တဖၣ် တသ့ၣ်ညါဝဲနီတဂၤဒံးဘၣ်. မ့ၢ် Trump အတၢ်ကူၣ်လၢကပုာ် ကမၤပတုာ်ဝဲဒ်လဲၣ်နီၤ. ပလဲၤကွၢ်လၢ Zelensky နီၤ အဝဲကျဲးစၢးဟးထီၣ်ကတိၤဝဲ Ukraine အကီၢ်ခိၣ်န့ၣ် လၢတၢ်အိၣ်ဖှိၣ် လၢလဲၤလၢထံဂၤကီၢ်ဂၤကတိၤဝဲဒၣ်ဒ်အံၤ တဲဝဲဒၣ် ပတလိၣ်ဘၣ် တၢ်ကတိၤတၢ်မုာ်တၢ်ခုၣ်ဘၣ် ပတုာ်တၢ်ဒုးန့ၣ် တၢ်လၢပလိၣ်ဘၣ်န့ၣ် မ့ၢ်တၢ်စုတၢ်ကဝဲၤလီၤ. အဝဲဒၣ်န့ၣ် Zelensky အတၢ်ပာ်လီၤသး နီၢ်ကီၢ်အမဲရကၤဒုးဆှၢဝဲဒၣ်တၢ်စှၤမုၢ်သၣ်ကနၣ်လံဘၣ် ဒီဒူၣ်ဒီထၢလီၤတဲာ်က့ၤ အကကွဲၢ် တဘျုးကယၤလံအသးနီၤ လၢအကထိလံအသး အကကွဲၢ်ယဆိကမိၣ်သး တၢ်ဖိတၢ်လံၤဘၣ်န့ၣ် အပှ့ၤဒိၣ်ဒီး ဒီးတမ့ၢ်ထဲလၢကျိချံမျိာ်သၣ်ဘၣ်ဒီး ကဘီယူၤမ့ၢ်ဂ့ၤ အမဲရကၤဟ့ၣ်လီၤ ဒီးကျိ အကလုာ်ကလုာ်နီၤ. အဃိသတးန့ၣ် တုၤမုၢ်မဆါတနံၤညါအံၤ တထံၣ် Trump ဟးထီၣ်ရဲၣ်ကျဲၤကတိၤဒံးဘၣ် တၢ်တသီဒီးခံသီဒံး နီၢ်ကီၢ်ကၢ်တဲဝဲဒုး ကဲဘၣ်တထံၣ်ဃီန့ၣ် တလိၣ်ခိးလၢသးလဲၤအၢၣ်လီၤသးသးဒံးဘၣ်န့ၣ် သးကမၤပတုာ်ကွံာ်တထံၣ်ဃီဃီလီၤ. အဝဲဒၣ်န့ၣ် ပှၤမၤတၢ်ကစီၣ်တယာ်ဖၠးကွၢ်ဝဲဒၣ်လၢကမ့ၢ်ဝဲဒၣ် အ style လၢ ကထုးန့ၢ်ဝဲပှၤသူၣ်ပှၤသး ဒီးကမၤနၢၤဝဲ ကီၢ်အမဲရကၤအထံဖိကီၢ်ဖိသးနီၤ. ပကတဲမၤန့ၣ် ဘၣ်ဆၣ်သနာ်က့ တၢ်အၢၣ်လီၤတခါအံၤ အတမၤဝဲဘၣ်တသ့ဘၣ် ကဘၣ်မၤဝဲဒၣ်တၢ် ယံာ်အမီၢ် အိၣ်တီၢ်ဒံးပှဲၤသီလဲၣ် ပှဲၤသီလဲၣ် လဲၤလၢတနွံဧါ ခံနွံဧါ အဝဲဒၣ်မ့ၢ်တၢ်အၢၣ်လီၤတခါလၢ အဝဲကဘၣ်မၤလၢပှဲၤဝဲန့ၣ်လီၤ. ဒီးဖဲအဆၢကတီၢ်ဖဲ Trump ဟးအိၣ်သကိးဝဲထံဖိကီၢ်ဖိန့ၣ် အဝဲတဲဆါဝဲ Biden စ့ၢ်ကီး Joe Biden န့ၣ် တဲဝဲဒၣ် တၢ်ဆီၣ်ထွဲ Ukraine လၢကျိချံမျိာ်သၣ်ဒီးတၢ်စုတၢ်ကဝဲၤန့ၣ် မ့ၢ်တၢ်ထိၣ်ဟူးထိၣ်ဂဲၤထီၣ်ဟီၣ်ခိၣ်အတၢ်ဒုးသၢဘျီတဘျီ တဲဝဲဒၣ်နီၤ. Trump န့ၣ် တထံၣ်ဃုဘၣ်တဲဆါ ဒီး Biden ဒီးတဲကဒါက့ၤအီၤစ့ၢ်ကီးလီၤ. ဒီး Trump န့ၣ် ကတိၤဝဲစ့ၢ်ကီးလၢတၢ် ပတဲဒ်လဲၣ် ဟးအိၣ်သကိးထံဖိကီၢ်ဖိအဆၢကတီၢ်ဖဲတၢ်ဃုထၢတကဲထီၣ်ဒံးဘၣ်အဆၢကတီၢ်န့ၣ် Trump တဲဝဲဒၣ်ဒ်အံၤ, ပအမဲရကၤမ့ၢ်ဆှၢန့ၢ် Ukraine အတၢ်စုတၢ်ကဝဲၤဒီးတၢ်လၢအလိၣ်သ့ၣ်တဖၣ်န့ၣ် ကမ့ၢ်ဝဲဒၣ်တၢ်ဟံးန့ၢ်ပှၤအမဲရကၤဖိအစ့ ဒီးလဲၤသူအီၤဝဲဒၣ်လၢတၢ်ဒုးတၢ်ယၤအပူၤနီၤ, ဒီးစ့လၢကဒုးလဲၤထီၣ်လဲၤထီထံကီၢ်ဒီး ထံဖိကီၢ်ဖိအတၢ်အိၣ်ဘၣ်မူအိၣ်ဘၣ်ခုၣ်န့ၣ် ကလီၤစှၤဝဲဒၣ် လီၤတဲာ်စ့တစှၤဘၣ် တဲဝဲ လီၤမၢ်ဝဲဒၣ်ဖဲန့ၣ်. Trump န့ၣ် အခီပညီပာ်ဖျါထီၣ်ဝဲလၢတအဲၣ်ဒိးလၢ ကဆီၣ်ထွဲဝဲဒၣ်တၢ်ဒုးတၢ်ယၤဘၣ်. အဝဲမ့ၢ်ကဒီး တဘျီဒီး ပကတဲမးလၢ generation တခါဒီးလၢဆီတလဲသးလၢ ကီၢ်အမဲရကၤအပူၤန့ၣ်လီၤ. ဒီး ပကတဲပၠးကွၢ်တၢ်အဒိနီၤ, တၢ်လၢ Trump ကမၤဝဲဒၣ်န့ၣ် မ့ၢ်တအဲၣ်ဒိးတၢ်ဒုးတၢ်ယၤဘၣ်န့ၣ် မ့ၢ်ဒၣ်တၢ်ကတိၤသကိးလၢစပွဲခိၣ်လီၤ. ကတိၤသကိးလၢစပွဲခိၣ်ခီန့ၣ် Zelensky ခီမ့ၢ်တူၢ်လိာ်ဝဲကသ့ဧါ, ပာ်ဖျါထီၣ်ဝဲဒၣ်လၢ ပတမၤတၢ်မုာ်တၢ်ခုၣ်တၢ်ပတုာ်တၢ်ဒုးဘၣ်, ပလိၣ်ဘၣ်တၢ်စုတၢ်ကဝဲၤ မူနီၢ်က့ၤပှၤတဂၤနီၤ, တၢ်ဝဲဒၣ်မ့ၢ်ပှၤတဂၤလၢ အဒိးတကဲးတၢ်ဘၣ်မတၤဒုလဲၣ်, အဝဲတီၣ်ဖျါထီၣ်ဝဲဒၣ်လၢ ကနုာ်လီၤဝဲဒၣ်လၢ NATO အပူၤ, ဒီးပှၤလၢ NATO ကီၢ်လၢအအိၣ်လၢ NATO ပူၤသ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဘၣ်မၤစၢၤအီၤ တူၢ်လိာ်ခီၣ်ဆၢဟံးစုကွၢ်မဲာ်အီၤ, အဝဲဒၣ်ခိၣ်ဆၢၣ်ခိၣ်ဘိဒီးမ့ၢ်ဝဲအမဲရကၤန့ၣ် လၢအပူၤကွံာ်, ဒီးတုၤခါအံၤ ဝံသးစူၤလၢအပူၤကွံာ်တမ့ၢ်ဘၣ် ဒီးတၢ်တနံၤညါစ့ၢ်ကီးန့ၣ် Biden ခီ ဟဲထီၣ်ကတိၤလီၤတၢ်စ့ၢ်ကီးနီၤ. Biden အတၢ်ကတိၤလီၤန့ၣ် မ့ၢ်တၢ်ပာ်ဖျါထီၣ်ဝဲဒၣ် ခိၣ်နၢ်အရူအသဲးဒီး ခိၣ်နၢ်အတၢ်ဒိၣ်တုာ်ခိၣ်ပှဲၤ, ကတိၤတၢ်ပှဲၤဒီး အရူအသဲးကပုၢ်လုးဖိ, တဘၣ်ဒိပှၤနီတဂၤဘၣ်. ဒီးဟ့ၣ်ဂံၢ်ဘါစ့ၢ်ကီး Kamala Harris န့ၣ် တဲဝဲဒၣ် နဂုာ်ကျဲးစၢးသပှၢ်ကတၢၢ်လံ. ခါအံၤ ပှၤလၢအဆီၣ်ထွဲနၤသ့ၣ်တဖၣ်သူၣ်လီၤဘှံးသးလီၤတီၤဝဲ, ဘၣ်ဆၣ်သနာ်က့ တဘၣ်တူၢ်ဆူတဂ့ၤ. နကဘၣ်ဒုး နကဘၣ်မၤလဲၤဆူညါ ဒ်သိးတၢ်လၢနအဲၣ်ဒိးထံၣ် နအဲၣ်ဒိးမၤအသိးန့ၣ် နကဘၣ်မၤ. မ့ၢ်အဝဲဒၣ်န့ၣ် နမ့ၢ်တူၢ်ဆူခီၣ်ဆူသးဒီးနတမၤလၢၤဘၣ်န့ၣ် နကကဲထီၣ်ဝဲဒၣ် ပှၤလၢအတဂ့ၤဘၣ် နီၢ်ကီၢ်ကၢ်တဂၤန့ၣ်လီၤ. တဲဝဲဒၣ်ဒ်န့ၣ်, ဒီးတဲထွဲကဒီးဝဲဒၣ်အခံကါအံၤ Biden န့ၣ် တဲဝဲဒၣ် တၢ်ဃုထၢခိၣ်နၢ်တဘျီညါအံၤလၢကီၢ်အမဲရကၤပူၤန့ၣ် လဲၤဝဲအသးဂ့ၤဂ့ၤဘၣ်ဘၣ် ဘျ့ဘျ့ဆှီဆှီ, တဒ်သိးကိးဘျီဘျီဒဲးလၢအပူၤကွံာ်ဘၣ်. ဘၣ်မတၤဒ်လဲၣ် လၢ Biden ဒီး Trump လီၤတပြၢအစိၤန့ၣ် တၢ်ဃုထၢဝံၤန့ၣ် ပှၤလၢအဆီၣ်ထွဲ Trump သ့ၣ်တဖၣ် ဂဲၤပျုၢ်ဂဲၤဆှးဒီး အဒုးအိၣ်ထီၣ်တၢ်တၢထီၣ်တၢလီၤမး ပကတဲမးနီၤ. ဒီး Biden န့ၣ် စံးကဒီးဝဲဒၣ်ဒ်အံၤ တဲဝဲဒၣ် တၢ်ဃုထၢတဘျီညါအံၤ မ့ၢ်တၢ်လၢအဘၣ်ဝဲဒၣ် democracy အတၢ်အကျိၤအကျဲခဲလၢာ်ခဲဆ့ အဝဲဒၣ်အံၤန့ၣ် မ့ၢ်ဝဲဒၣ်အမဲရကၤထံရူၢ်ကီၢ်သဲး တဲအါတဲစှၤလိာ်သး ဖဲလၢ တဃုထၢဒီးတကဲထီၣ်ဒံးဘၣ်ခါ တုၤလၢတၢ်အဝံၤန့ၣ် တၢ်ကတိၤသ့ၣ်တဖၣ်န့ၣ် အိၣ်က့ၤထဲတၢ်အမုာ်လဲၤလဲၤလီၤ. ဘၣ်မနုၤလဲၣ် အဝဲသ့ၣ်တဖၣ် ကွၢ်ဝဲဒၣ်ခါဆူညါလၢထံကီၢ်အဂီၢ်အတၢ်ဒိၣ်ထီၣ်အဂီၢ်န့ၣ်လီၤ. ဒ်သိးထံကီၢ်တနီၤနီၤ ဒ်သိးလၢ ယအိၣ်ဘၣ်မး န့ၢ်တပၤန့ၢ် န့ၢ်တပၤတၢၢ် န့ၢ်တပၤန့ၢ် န့ၢ်တပၤတၢၢ် မ့မ့ၢ်ကီၢ်ကၠီၣ်တဲၣ်န့ၣ် တၢၢ်လိာ်သး နကွၢ်ဘူၣ်ကွၢ်ကဲဧါ န့ၢ်ဃီဒီး အမဲရကၤဃီဒီးတမ့ၢ်ဒ်န့ၣ်ဘၣ်နီၤ ကဘၣ်ပျဲဝဲဒၣ်ထံကီၢ်ကခါထီၣ်ခီၣ်ဒီး ကဘၣ်လဲၤဝဲခါဆူညါ ဒ်သိး Trump ကတိၤပာ်ဝဲအသိး ကဆှၢဝဲဒၣ်အမဲရကၤလၢကကဲထီၣ်ဝဲဒၣ် ထံကီၢ်လၢအအီၣ်ကုာ်အီပှဲၤလၢပှဲၤဒီးဒိၣ်စိဒိၣ်ကမီၤဒံးဒၣ်တၢ်နီၤ. OK နီၤ ပကက့ၤကဒါလၢတၢ်သံကွၢ်အခိၣ်ဆၢၣ်လၢ Trump အၢၣ်လီၤဝဲဒီးကဘၣ်မၤဝဲဘၣ်ဃးလၢ Ukraine တၢ်ဒုးတခါန့ၣ်လီၤနၤ. ဒီးတကးဒံးဘၣ် အဂၤတခါဒီးန့ၣ် Trump န့ၣ် ကပၢဆှၢကဆှၢဝဲကီၢ်အမဲရကၤဒ်လဲၣ်ဒီး တၢ်ဘၣ်ထွဲဘၣ်ဃး တၢ်သူၣ်ထီၣ်တၢ်ရ့လိာ်မုာ်လိာ် တၢ်ဘၣ်ထွဲဘၣ်ဃးဒီးထံကီၢ်ဂၤ ဒီးဟီၣ်ခိၣ်ဒီဘ့ၣ်န့ၣ် Trump ကမၤဝဲဒ်လဲၣ်. တၢ်တခါန့ၣ်ခီဒီး အဝဲတကတိၤလီၤဝဲဒံးဘၣ်, တတဲလီၤဝဲဒံးဘၣ်. ဒီးတုၤလၢပာ်ဖျါထီၣ်ဝဲတဘျီဃီန့ၣ် ကမ့ၢ်ဝဲဒၣ်မုၢ်နံၤမုၢ်သီလၢအဝဲဒိးန့ၢ်ဝဲလီၢ်လၤ လီၤတံၢ်လီၤဆဲးလၢတၢ်ပာ်ပနီၣ်နီၤ. ဒီး Trump န့ၣ် တၢ်ကစီၣ်သန့ဟးထီၣ်ကတိၤဝဲန့ၣ် အဝဲကဘၣ်ပတုာ်ကွံာ်ဝဲဒၣ် Ukraine အတၢ်ဒုးဒီး Russia န့ၣ် တချုးတုၤလၢ 74 သီပှဲၤထီၣ်ဒံးဘၣ်. ဒ်သိးအတၢ်ကတိၤပာ်အသိးန့ၣ် မ့တမ့ၢ်လၢတနံၤဃီဃီဘၣ်ဆၣ်သနာ်က့ တၢ်ကတိၤန့ၣ်အိၣ်ဒီးအတယၢၢ်ဒီးအခီပညီလၢ 24 နၣ်ရံၣ်အခီပညီမၤလၢအချ့, မ့မ့ၢ်တချုးတုၤ 74 သီဘၣ်ဒံးဘၣ်ဒီး အဝဲဒၣ်န့ၣ် ကမ့ၢ်ဝဲတၢ်လၢမၤထွဲဝဲဒၣ် တၢ်လၢအအၢၣ်လီၤဝဲ တဲပာ်ဝဲသ့ၣ်တဖၣ်န့ၣ်လီၤ. ဒီးပှၤလၢအိၣ်လၢ Trump ခီၣ်ထံးသ့ၣ်တဖၣ်န့ၣ် ကျဲးစၢးကွဲးထီၣ်ဝဲဒၣ် plan, plan ဘၣ်ဃးလၢ peace အ plan တၢ်မုာ်တၢ်ခုၣ်အကျိၤအကျဲဒီး တၢ် plan တပတီၢ်ဘၣ်မၤဒ်လဲၣ် ခံပတီၢ်ဘၣ်မၤဒ်လဲၣ် အိၣ်အကပၤအါမး တနီၤနီၤဘၣ်ဆီၣ်ထွဲ Ukraine တနီၤနီၤဘၣ်ဒုးအိၣ်ထီၣ်တၢ်ကတိၤသကိး ဒီးဘၣ်ဒုးအိၣ်ထီၣ်လၢတၢ်မုာ်တၢ်ခုၣ်သနာ်က့ Trump န့ၣ် ဖျါမးဒ်သိး တထံၣ်ဃုဝဲဒၣ်နီတခါဒံးဘၣ်. လၢအခိၣ်နူာ်ပူၤန့ၣ် ပှၤတၢ်ကစီၣ် တရၢးပၠးကွၢ်ဝဲဒၣ်နီၤ Trump ကအိၣ်ဒၣ်ဝဲဒီးအတၢ်ဆိကမိၣ်အတၢ်တိာ်ပာ်လၢပှဲၤလံ. နီၤ ဘၣ်မတၤဒ်လဲၣ်န့ၣ် ပှၤသံကွၢ်လၢအပူၤကွံာ်လၢ အဟးကတိၤလီၤတၢ်ခါန့ၣ် အဝဲတတဲဝဲဒၣ်ဘၣ်. တဲဝဲဒၣ်ယမ့ၢ်ပာ်ဖျါထီၣ်ဒီးတၢ်လၢယကမၤအီၤန့ၣ် ယကမၤအီၤသ့ဒ်လဲၣ်နီၤ ကွဲးန့ၣ်လီၤ. အဃိသတးန့ၣ် မ့ၢ်တၢ်တမံၤလၢ ပှၤကိးဂၤဒဲး ပကတဲမး ထံကီၢ်ကိးဘ့ၣ်ဒဲး အိၣ်ခိးကွၢ်ဝဲ Trump ကမၤဝဲဒ်လဲၣ်, ကတဲသကိးတၢ်ဒီး Russia ဒီး Ukraine ဒ်လဲၣ်, ဒ်သိးလၢကတူၢ်လိာ်ဝဲကသ့ကိးကပၤဒဲး ဘၣ်ဃးလၢတၢ်မုာ်တၢ်ခုၣ်, ဒီးကသူအီၤဝဲဖဲလဲၣ်တကွဲးလဲၣ်, လၢတၢ် ကသူအီၤဒီးအမဲရကၤအတၢ်စိတၢ်ကမီၤဒုးကဘၣ်ပာ်ဒၣ်ဃီ, အဘၣ်မတၤဒ်လဲၣ်, ကဘၣ်ဒိးဝဲတၢ်အါနၢ်ကီသးလၢ Russia က့ၤ ဒီးလၢ Ukraine က့ၤ, မ့ၢ် Russia ဒုး Trump မ့ၢ်ကတိၤ မ့ၢ်ကိးဝဲပှၤခံဂၤ Zelensky ဒီး Putin ဟဲဆ့ၣ်နီၤကွၢ်လီၤမဲာ် ဒီး Trump န့ၣ် ကဘၣ်ကဲထီၣ်တၢ်ခၢၣ်သး ဒ်သိး Russia ဃ့ဝဲအသိး တဲဝဲအသိးန့ၣ် Russia မ့ၢ်ဃ့က့ၤတၢ်လီၢ်တၢ်ကျဲလၢအလဲၤသ့ဝဲန့ၣ်သ့ၣ်တဖၣ်န့ၣ် မ့ၢ် Zelensky တူၢ်လိာ်ဝဲကသ့ဧါ. ဒီး Trump န့ၣ် မ့ၢ်မၢ Zelensky တူၢ်လိာ် နဘၣ်တူၢ်လိာ်လီၤ ဒ်အံၤဒ်အံၤ. အဃိသတးန့ၣ် အမဲရကၤကဟ့ၣ် Ukraine လၢတၢ်မနုၤလဲၣ်, Zelensky ကဒိးန့ၢ်တၢ်မတၤဒုက့လဲၣ်, အဝဲန့ၣ် ကဘၣ်အိၣ်ဒီးတၢ်ခီတီလဲစ့ၢ်ကီးန့ၣ်လီၤ. အဃိသတးန့ၣ် ပှၤအဲၣ်ဒိးသ့ၣ်ညါရၣ်ပှၤတရၢးတဘၣ်ဘၣ် Trump ကမၤတၢ်ဂ့ၢ်တၢ်ကျိၤတခါအံၤ, အဝဲန့ၣ်မ့ၢ်ဝဲဒၣ်ခိၣ်နၢ်လၢထံဒိၣ်ကီၢ်လဲၢ် ခိၣ်နၢ်လၢအမဲရကၤထံကီၢ်လၢအလဲၤထီၣ်လဲၤထီလၢဟီၣ်ခိၣ်တဘ့ၣ်အချၢ ပကိးမးလၢ number one န့ၣ်လီၤ. OK နီၤ ဆူမဲာ်ညါတစဲးဒ်အံၤလီၤ. တၢ်တရၢးပၠးကွၢ်ဝဲဒၣ် ပှၤလၢအဟဲပဲာ်ထံနီၤဖးမ့ၢ်ဂ့ၤ, တၢ်ကစီၣ်သန့လၢအဟဲပဲာ်ထံနီၤဖးတၢ်မ့ၢ်ဂ့ၤ, တရၢးပၠးကွၢ်ဝဲ ကျဲလၢ Donald Trump ကဃုထၢဝဲလၢကပတုာ်ကွံာ် Ukraine ဒီး Russia အတၢ်ဒုးန့ၣ် ကျဲအိၣ်ဝဲဒၣ်ခံဘိ, ဘၣ်ဆၣ်သနာ်က့ ကျဲလၢကကြၢးမၤဝဲဒိၣ်ကတၢၢ်တဘိန့ၣ် မ့ၢ်ဒၣ်တၢ်ကတိၤတၢ်မုာ်တၢ်ခုၣ်လီၤ. အါတက့ၢ်လၢပှၤပဲာ်ထံနီၤဖးဝဲဒ်န့ၣ်မး, အဃိသတးန့ၣ် မ့ၢ်ကတိၤပတုာ်ထံၣ်လိာ်သး ကတိၤတၢ်မုာ်တၢ်ခုၣ်န့ၣ် အဝဲန့ၣ် Ukraine ကဘၣ်တူၢ်လိာ်သးလၢအထံအကီၢ်အဟီၣ်ခိၣ်ကပံာ်သ့ၣ်တဖၣ် အတၢ်လီၢ်တၢ်ကျဲန့ၣ် အ percent 20 ဒီး Ukraine န့ၣ် ကဒိးန့ၢ်တၢ်မနုၤစ့ၢ်ကီးလဲၣ်, အဝဲန့ၣ် အမဲရကၤစံးဆၢကဘၣ်ဘၣ်စ့ၢ်ကီး ကဆီၣ်ထွဲ ကဟ့ၣ်တၢ်မတၤဒုလဲၣ်လၢ တၢ်ဒုးမူထီၣ်က့ၤ Ukraine အထံအကီၢ်, အဝဲန့ၣ်မ့ၢ်တၢ်လၢအလုၢ်အပှ့ၤဒိၣ်စ့ၢ်ကီး, ဒီးတမံၤကဒီးန့ၣ် မ့ၢ်မၤဒ်န့ၣ်န့ၣ် Ukraine န့ၣ် တဘၣ်နုာ်လီၤလၢ NATO အပူၤဘၣ်. ဖဲတၢ်နံၣ် 20 အတီၢ်ပူၤန့ၣ် မ့ၢ်နုာ်လီၤဘၣ်လံဘၣ်ဆၣ်သနာ်က့ ကဘၣ်ထုးထီၣ်ကဒါက့ၤအသး ဖဲတၢ်နံၣ် 20 တီၢ်ပူၤ, ဒီး Zelensky ခီဒုးမ့ၢ် အမ့ၢ်အနၢ်ဝဲဒၣ်ထံၣ်ကၠိကွၢ်ဖျါဝဲအမဲရကၤလၢအမ့ၢ်ကၠီဒိၣ်နီၢ်နီၢ်ဒီး အဝဲကဘၣ်ကနၣ်အမဲရကၤကလုၢ်, အမ့ၢ်ယူၢ်တခီတၢၤဝဲဒီး အမဲရကၤတခီဒုး ကဘၣ်သူအီၤဝဲဒၣ် တၢ်တဲာ်တဲာ်ဖျုးဖျုးတကပၤပၤ ဘၣ်ဃးလၢတၢ်ဆီၣ်ထွဲအကပၤသ့ၣ်တဖၣ် ဒီးတၢ်တရၢးဝဲ Trump န့ၣ် အိၣ်ဒီးအ plan လံနီၤ, တၢ်ဂ့ၢ်တခါအဖီခိၣ်န့ၣ်နီၤ, မ့တမ့ၢ်ဘၣ်ခံထံၣ်ထံၣ်န့ၣ် ခံကပၤလၢာ်န့ၣ် ကဘၣ်ပတုာ်တၢ်ဒုး ဒီးတၢ်ဒုးတၢ်ယၤ တဘၣ်အိၣ်လၢတၢ်လီၢ်ဖဲန့ၣ်သ့ၣ်တဖၣ်ဘၣ်, ဟီၣ်ကဝီၤသ့ၣ်တဖၣ်န့ၣ်ဘၣ်, ဒီးသုးသ့ၣ်တဖၣ်တဘၣ်လဲၤဆီလီၤအသးဖဲတၢ်လီၢ်ဖဲန့ၣ်ဘၣ်န့ၣ်လီၤ. တၢ်ဂ့ၢ်တခါအံၤကကဲထီၣ်သးဒုးအကီၢ်စဲးဖိ, အဃိသတးန့ၣ် ပကတဲတၢ်တဲသကိးတၢ်ကပတုာ်တၢ်ဒုးသ့ၣ်တဖၣ်န့ၣ် ကဘၣ်အိၣ်ဝဲဒီးထံကီၢ်ဒီဒူၣ်ဒီထၢ ဘၣ်မတၤဒုလဲၣ်နီၤ လၢ Ukraine အ Russia ဒုး Ukraine လဲၣ်န့ၣ် တၢ်ကစီၣ်စံးဝဲဒၣ်လၢခီဖျိလၢ Ukraine န့ၣ် ကနုာ်လီၤဝဲဒၣ်ဆူ NATO အပူၤ, ဘၣ်မနုၤလဲၣ်မ့ၢ်နုာ်လီၤန့ၣ် Putin န့ၣ် ပာ်ဝဲဒၣ်လၢအမ့ၢ်ဝဲဒၣ်တၢ်လီၤပျံၤလီၤဖုး တၢ်ကဲထီၣ်တၢ်ဆှုၣ်တၢ်မဲ ဒီးတၢ်လီၤပျံၤလၢ Russia အဂီၢ်အဃိသတးန့ၣ် Ukraine ဝံသးစူၤ Russia န့ၣ် တူၢ်လိာ်ဝဲတသ့ဘၣ်ဒီး ဘၣ်ဒုးဝဲကၢ်န့ၣ်မး, အဂ့ၢ်အကျိၤ ဒ်လဲၣ်သ့ၣ်ညါဘၣ်, ပှၤပဲာ်ထံနီၤဖးဖဲတၢ်ခၢၣ်သးခၢၣ်သးန့ၣ် မ့ၢ်တၢ်အဝဲန့ၣ်နီၤ, ဒီးမ့မ့ၢ်လၢတၢ်ကကတိၤသကိးဝဲဒၣ် ကျဲခံဘိ တၢ်မုာ်တၢ်ခုၣ် ဒီးတူၢ်ဆူသး ပှၤလၢကဘၣ်တူၢ်ဆူသးန့ၣ် မ့ၢ်ဒၣ် Ukraine လီၤ. ဆူဒီးတၢ်လီၢ်တၢ်ကျဲဒီး ဆူဒီးကဘၣ်ကဲထီၣ်ပှၤလၢအစူၢ်တၢ်ဒုးစ့ၢ်ကီး, အဃိသတးန့ၣ် ကျဲခံဘိန့ၣ် ပှၤလၢအကဘၣ်ပာ်ဝဲဒၣ်န့ၣ် တၢ်န့ၣ် အမဲရကၤကဘၣ်မ့ၢ်ပှၤလၢအလဲၤဆိကတၢၢ် အဘၣ်ရဲၣ်ဘၣ်ကျဲၤဝဲ ဒီးကီၢ်လၢ NATO အပူၤ တကးဒံးဘၣ်ဒီး ပကတဲမး Europe မ့ၢ်ဂ့ၤ Ukraine, Russia လၢဃုာ်ဒီးတရူး ဘၣ်မတၤဒ်လဲၣ်လၢအပူၤကွံာ်န့ၣ် တရူးန့ၣ် တီၣ်ထီၣ်ဝဲဒၣ်ကျဲဟးထီၣ်လၢတၢ်မုာ်တၢ်ခုၣ်အကျဲတဘိလံ. ဘၣ်ဆၣ်သနာ်က့ဒီး ပှၤတူၢ်လိာ်တၢ် ပှၤတတူၢ်လိာ်တၢ်ဘၣ်မး. အဃိသတးန့ၣ် အဝဲဒၣ်အံၤ Trump န့ၣ် အဝဲဒၣ်ကဘၣ်မၤပာ်ဝဲဒၣ် ယိၤကိးဝဲဒၣ် ကၣ်ဘၣ်မး homework မုၢ်မုၢ်နီၢ်နီၢ် ဝံၤမးကရဲၣ်ကကျဲၤတၢ်ဒီး တဘျီဃီဃုာ်ဒီး တၢ်သိစ့ၢ်ကီး တၢ်စိတၢ်ကမီၤသကြဲးသကြဲး လၢသုတဘၣ်ထံးဝဲဒၣ်န့ၣ်တကပၤဒိၣ်တဂ့ၤ, သုတဘၣ်ထံးဝဲအံၤတကပၤဒိၣ်တဂ့ၤ. ဒီးတၢ်လၢ ပတဲယၤလဲၣ် တၢ်ကတိၤသကိး ဒီး ကဲထီၣ်တုၤလၢအကဲထီၣ်တၢ်အၢၣ်လီၤန့ၣ် ကၣ်က့ရကၠၣ် ကၠီၣ်တဲၣ်သူတၢ်ကတိၤ တၢ်ကတိၤသကိးလၢစပွဲခိၣ် ဒ်သိးကကဲထီၣ်တၢ်အၢၣ်လီၤတခါခါန့ၣ် တၢ်တူၢ်လိာ်သးဒီးကဘၣ်အိၣ်ဝဲ, တၢ်ဒိးန့ၢ်တၢ်ဘျုးတၢ်ဖှိၣ်ကဘၣ်အိၣ်ဝဲခံခီယၢ်ပၤလၢာ်, ကဘၣ်ဘၣ်ထံးဝဲတမံၤမံၤ Russia မ့ၢ် အဲၣ်ဒိးန့ၢ်တၢ်လီၢ်တၢ်ကျဲ, ဒီး Ukraine မ့ၢ်ပျဲန့ၢ်အီၤန့ၣ် Russia ကဘၣ်တူၢ်လိာ်တၢ်တမံၤမံၤ လၢအမဲရကၤအတၢ်ရဲၣ်တၢ်ကျဲၤအဖီခိၣ်, ဒီးအမဲရကၤန့ၣ် ကဘၣ်ဟံးစုကွၢ်မဲာ်က့ၤဝဲဒၣ် Zelenskyy ဒီး Ukraine အထံဖိကီၢ်ဖိသ့ၣ်တဖၣ်လၢတၢ်တကပၤပၤန့ၣ်လီၤ. အဝဲမ့ၢ်ဝဲဒၣ်တၢ်ကစီၣ်ဒီးတၢ်ပဲာ်ထံနီၤဖး, အဃိသတးန့ၣ် Ukraine တူၢ်စိ Ukraine န့ၢ်မတၤဒ်လဲၣ်, Russia နၢၤသ့တၢ်လီၢ် ဒီးဘၣ်တၢ်ဟ့ၣ်လီၤတၢ်လီၢ် ဒီးဘၣ်ဟ့ၣ်တၢ်မနုၤက့လဲၣ်, ဘၣ်လီၤတၢ်မတၤဒ်လဲၣ်, ပတဲတကွၢ်တၢ်ဒိ, ဘၣ်ခီတီလဲဒီးတၢ်မတၤဒ်လဲၣ်. အဝဲန့ၣ်တၢ်ဂ့ၢ်တခါအံၤ အိၣ်ဝဲဒၣ်လၢကီၢ်အမဲရကၤအတၢ်ရဲၣ်တၢ်ကျဲၤအစုပူၤလီၤ. ပှၤကါဃၢၤဒုးမၤကတၢၢ်တသ့ဘၣ်, မ့ၢ်သ့သ့ဝဲဒၣ် Trump, Donald Trump န့ၣ်လီၤ. ဒီးဘၣ်တၢ်နာ်န့ၢ်အီၤလၢ ထံဖိကီၢ်ဖိတကးဒံးဘၣ် ဟီၣ်ခိၣ်ဒီဘ့ၣ်ညါ ခိးကွၢ်ဝဲဒၣ်အတၢ်အၢၣ်လီၤ ဒီးအတၢ်ရဲၣ်တၢ်ကျဲၤအဝဲအံၤလီၤ. အိၣ်ဆူၣ်အိၣ်ချ့ လဲၤထီၣ်လဲၤထီယွၤ ဆိၣ်ဂ့ၤဒီပုၢ်ဝဲၢ်ကိးဂၤဒဲး, မၤန့ၢ်အီၣ်ကဲပူၤဒုၣ်ပူၤဒါ ပှဲၤဒီးတၢ်အဲၣ်တၢ်ကွံတၢ်ဃူတၢ်ဖိးဆူတၢ်မၤနၢၤအဖီတၢၢ်, ဆၢဂ့ၤဘၣ်ဒီပုၢ်ဝဲၢ်လၢယသးဒီဖျၢၣ်ညါ ပှဲၤဒီးတၢ်ယူးယီၣ်ပာ်ကဲအါတၢ်ဘျုး.